ကဲကဲ ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တမူတကိးသ့ၣ် တဟါညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ်နီၤ, အဝဲပာ်ဖျါထီၣ်ဝဲဒၣ်တနံၤညါလီၤ တမူတကိးသ့ၣ်, တဲဝဲဒၣ်လၢဖါတံၢ် 59 နံၣ်တဂၤ အဝဲဆိကမိၣ်ဝဲဒၣ်သကိးန့ၣ် ကဲဝဲဒၣ်ဖံးပိာ်, တၢ်လၢဖံးပိာ်န့ၣ် ကဲဝဲဒၣ်တၢ်ယိၤတၢ်ပျဲၤတကလုာ်နီၤ, တၢ်ယိၤတၢ်ပျဲၤတကလုာ်န့ၣ် မုၢ်ဆါဃီန့ၣ် အဝဲ အဂံၢ်အဘါတအိၣ်ဘၣ်, အမံဒ်သိးလၢပှၤဆိက့န့ၣ်လီၤ. မ့မ့ၢ်လၢမုၢ်နၤခီန့ၣ် အါတက့ၢ် အဝဲကဟးထီၣ်ဃုအီၣ်ဝဲဒၣ်ဆၣ်, ဟးအီၣ်ဝဲဒၣ်တၢ်သူသိဧါ ဆီဧါသ့ၣ်တဖၣ်န့ၣ်, ဒီးဖါတံၢ်တဂၤန့ၣ်ဒီး အဝဲသူဝဲဒၣ်ကွါန့ၣ် တီၢ်ဝဲဒၣ်သကိးတဂၤန့ၣ် ခိၣ်သၣ်ဃံန့ၣ်, ဒီးအမိၢ်ပှၢ်န့ၣ်မ့ၢ် တီၢ်ဝဲဒၣ်ဒီးဂၤန့ၣ် အထံၣ် 10, အသကိးတဂၤန့ၣ်သံဝဲဒၣ်န့ၣ်လီၤ. တၢ်ကစီၣ်တခါန့ၣ်ဒီး ပာ်ဖျါထီၣ်ဝဲဒၣ်နၣ်ရံၣ် 10 တနံၤညါအံၤ 25 သီ, တဲဝဲဒၣ်လၢ พลตำรวจเอกชุมพล บัวชุม အဝဲမ့ၢ်ဝဲဒၣ် ผู้กำกับ สภ.น้ำพอง အဝဲနုာ်လီၤဖီၣ်ဝဲဒၣ် ဖါတံၢ် 59 နံၣ်တဂၤန့ၣ် လၢအမံၤဝဲဒၣ် นายวิชาญ ဖါတံၢ်ဝံၡါတဂၤအံၤန့ၣ်ဒီး အဝဲဒၣ်တၢ်ကစီၣ်န့ၣ်တဲဝဲဒၣ် ဖဲလၢအဝဲမၤဒၢၣ်အသကိးဝံၤအလီၢ်ခံန့ၣ်ဒီး ပၢၤကီၢ်န့ၣ်ဘၣ်လဲၤနုာ်လီၤဖီၣ်အီၤ, အသကိးတဂၤန့ၣ် အမံၤလၢ บรรจง အိၣ်ဝဲဒၣ် 57 နံၣ်, ဝံၡါန့ၣ်သူဝဲဒၣ်ကွါနီၤ, တီၢ်ဝဲဒၣ်သကိးတဂၤန့ၣ်, အခိၣ်သၣ်ဃံဧါ အမိၢ်ပှၢ်အခီၣ်အစုခီၣ်န့ၣ်မ့ၢ် တီၢ်ဝဲဒၣ်ဒီးဂၤန့ၣ် အထံၣ် 10, ဒီးသကိးတဂၤန့ၣ် လဲၤသံဝဲဒၣ်လၢတၢ်ဆါဟံၣ် တမူတကိးသ့ၣ်နီၤ, တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ် ဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢဒဲဃာ်ပြဲးတဖျၢၣ်အပူၤ လၢအအိၣ်ဝဲဒၣ်လၢ บ้านโนนขามแป หมู่ 5 ตำบลกุดน้ำใส อำเภอน้ำพอง จังหวัดขอนแก่น တကပၤ, တၢ်ကစီၣ်န့ၣ်တဲကဒီးဝဲဒၣ်လၢ ပၢၤကီၢ်လၢအမ့ၢ်ဝဲဒၣ် พลตำรวจเอกชุมพล အဝဲပာ်ဖျါထီၣ်ဝဲဒၣ်, တဲဝဲဒၣ်လၢတချုးလၢပှၤခံဂၤန့ၣ် အ့ၣ်လိာ်အသးဒံးဘၣ်အခါန့ၣ် အသုးခံဂၤန့ၣ် ဆ့ၣ်နီၤအီသံး, အီသံးဝဲလၢဒဲဃာ်ပြဲးပူၤန့ၣ်, အသုးန့ၣ် အီသံးလၢမုၢ်ဂီၤခီန့ၣ်, စးထီၣ်ဝဲဒၣ်လၢမုၢ်ဂီၤခီန့ၣ် အီၣ်ဝဲဒၣ်ခံဂၤန့ၣ် ပှၤဝံၣ်ဂ့ၤမးလီၤ. ဘၣ်ဆၣ်သနာ်က့ဒီး တုၤလၢမူၤထီၣ်ဘျီ အ့ၣ်လိာ်သးဒီး တမူတကိးသ့ၣ်, တဲာ်အီၣ်လိာ်သး, ပှၤလၢအမၤသံတၢ်တဂၤန့ၣ် တဲဝဲဒၣ် နၤန့ၣ် နကဲတၢ်ယိၤတၢ်ပျဲၤမ့ၢ်ဧါ, နကဲဖံးပိာ်, အဝဲတဂၤန့ၣ် ဝဲဒီးကတဲဝဲဒၣ်လၢတမ့ၢ်ဘၣ်, ဘၣ်ဆၣ်သနာ်က့ ပှၤလၢအမၤသံတၢ်တဂၤန့ၣ်ဒုး အသးတမုာ်ဘၣ်, နဒုးနဘၣ်ကဲဖံးပိာ်တီတီလီၤ, နဘၣ်ကဲတၢ်ယိၤတၢ်ပျဲၤတီတီလီၤ. ဝံၤလီၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ အဝဲဒၣ် นายวิชาญ တဂၤအံၤ မ့ၢ် 59 နံၣ်တဂၤန့ၣ် လဲၤဟံးန့ၢ်ဝဲဒၣ်ကွါတဘ့ၣ် လၢအအိၣ်ဝဲဒၣ်လၢဒဲဃာ်ပြဲးအပူၤန့ၣ်, ဝံၤလီၤန့ၣ်ဒီး ဟဲက့ၤတီၢ်ဝဲဒၣ်အသကိးတဂၤန့ၣ် လၢအမ့ၢ်ဝဲဒၣ် นายบรรจง န့ၣ်, ဒီးတၢ်ကစီၣ်န့ၣ်ကွဲးကဒီးဝဲဒၣ်လၢတဲဝဲဒၣ် အဝဲဒၣ်ဖါတံၢ်ဝံၡါတဂၤန့ၣ် မ့ၢ် ဖါတံၢ်ဝံၡါတဂၤန့ၣ် အဝဲဒၣ်လဲၤတီၢ်ဝဲဒၣ် บรรจง တဂၤန့ၣ် အလိၤတီၢ်ဝဲဒၣ်ခိၣ်သၣ်ဃံအထံၣ် 20, ဝံၤဘျီန့ၣ်ဒီး ဘၣ်ဒိဝဲဒၣ်နးနးကျံၤကျံၤလီၤ. တုၤလၢတၢ်ဂ့ၢ်တၢ်ကျိၤကဲထီၣ်သးဝံၤလီၤန့ၣ်ဒီး ပှၤကရီလဲၤဆှၢက့ၤ นายบรรจง တဂၤန့ၣ် လၢတၢ်ဆါဟံၣ် လၢ โรงพยาบาลน้ำพอง န့ၣ် ဘၣ်ဆၣ်သနာ်က့ တၢ်ကစီၣ်န့ၣ် တဲဝဲဒၣ်လၢ ကသံၣ်သရၣ်မၤစၢၤဝဲဒၣ်တချုးလၢၤဘၣ် ခီဖျိလၢအတၢ်န့ၣ်နးတလၢလံ. ဒီးပၢၤကီၢ်လၢအမ့ၢ်ဝဲဒၣ် ผู้กำกับ สภ.น้ำพอง အဝဲတဲကဒီးဝဲဒၣ်န့ၣ် ဖဲလၢပလဲၤနုာ်လီၤဖီၣ်ဝဲဒၣ်ဝံၡါန့ၣ်ဒီး ဝံၡါန့ၣ်တစံၣ်နီၤလိၣ်ဘၣ်, အဝဲအိၣ်ဝဲဒၣ်ဖဲဒဲဃာ်ပြဲးအပူၤန့ၣ်လီၤ. တုၤလၢပၢၤကီၢ်ဖီၣ်အီၤဝံၤလီၤန့ၣ်ဒီး ပၢၤကီၢ်န့ၣ် ဘၣ်က့ၤကၠီၤအီၤလၢပၢၤကီၢ်ရူ ဒီးပၢၤကီၢ်န့ၣ် ဟ့ၣ်အီၤတၢ်ကမၣ်ဘၣ်ဃးဒီးလၢတၢ်မၤဒၢၣ်ပှၤကညီ တုၤလၢပှၤတဂၤန့ၣ် သံ ယကန့ၣ်မ့ၢ် ယိၤတဲဝဲဒၣ်လၢ ทำร้ายร่างกายผู้อื่นเป็นเหตุให้ถึงแก่ความตาย ယန့ၣ်မ့ၢ် ယဆိကမိၣ်သးဒုး တၢ်ဂ့ၢ်တၢ်ကျိၤတခါဒုး ကကဲထီၣ်သးခီဖျိလၢ တၢ်မူၤသံးလီၤ တမူတကိးသ့ၣ်, တၢ်လၢပှၤမူၤသံးန့ၣ် တနီၤနီၤန့ၣ် အနၢ်သီၣ်, တနီၤနီၤန့ၣ် အထးတဲဒၣ်တဂၤလီၤ. တုၤလၢအအီၣ်ဝဲဒၣ်တီၢ်တလၢန့ၣ်မ့ၢ် တနီၤနီၤန့ၣ်ဟီၣ်, တနီၤနီၤန့ၣ်ပျုၢ်ထီၣ်, တနီၤနီၤန့ၣ်ဟးကိးဃါတၢ်, အဝဲန့ၣ်သံးအစုၣ်ခဲလၢာ်လီၤ. ပမၤတဘၣ်ဘၣ် တမူတကိးသ့ၣ်, တၢ်လၢသံးန့ၣ် နအီၣ်မ့ၢ်သ့န့ၣ် ကသံၣ်သရၣ်တဲဝဲဒၣ် နအီၣ်မ့ၢ်သ့န့ၣ် ကဲထီၣ်တၢ်ဘျုးတၢ်ဖှိၣ်လၢနဂီၢ်မး, ဘၣ်ဆၣ်သနာ်က့ အါတက့ၢ်ပှၤသ့ၣ်တဖၣ်န့ၣ် အီဝဲဒၣ်တသ့ဘၣ်. တၢ်သ့ၣ်တဖၣ်နအီၣ်လၢန့ၣ် နအီၣ်ဝံၤလီၤန့ၣ် နကွဲတမူတကိးသ့ၣ်, အဝဲကမၤအါထီၣ်ဝဲဒၣ်တစဲးတစဲးတစဲး, တုၤလၢအဝဲမ့ၢ်နုာ်လီၤလၢနသွံၣ်ကျါဘျီန့ၣ် အဝဲလိၣ်ဘၣ်ဝဲဒၣ်အါထီၣ်အါထီၣ်မး, နမ့ၢ်တဖၢနုာ်န့ၢ်အီၤဘၣ်န့ၣ် အဘၣ်တကဲထီၣ်ဘၣ်. တနီၤနီၤမ့ၢ်တအီၣ်ဘၣ်သံးဘၣ်န့ၣ် လီၤဝဲဒၣ်ဒီးပှၤဆိက့န့ၣ်သ့ နကးတပူၤနတဲဆၢတၢ် နကးတကျးနတဲဆၢတၢ်, မ့ၢ်တုၤလၢမ့ၢ်ဘိလီၤဘၣ်ဝဲဒၣ်တဘ့ၣ်ခံဘ့ၣ်လီၤဝံၤလီၤန့ၣ် အါပှၤဖှံကမး, ဖဲန့ၣ်ခါန့ၣ်ဖှံကမး, မ့ၢ်တုၤလၢအါထီၣ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ်လီၤန့ၣ် အဝဲန့ၣ်တမ့ၢ်ဖှံလၢၤဘၣ်, လီၤဂာ်ကလၢထွံၣ်တထံၣ်ဃီဃီလီၤနီၤ. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.